နၤလၢအဂ့ၤစဲးဖိဒီးနီၤ အဝဲ တၢ်ကစီၣ်အိၣ်လီၤတဲာ်တခါ လၢယဆိကမိၣ်သးလၢယကဘၣ်ဘိးဘၣ်သ့ၣ်ညါ တမူတကိးလၢအအိၣ်လၢအဝဲ ကီၢ်ကၠီၣ်တဲၣ်သ့ၣ်တဖၣ်နီၤ တၢ်ဂ့ၢ်တၢ်ကျိၤတခါအံၤန့ၣ် ဒ်ယဆိကမိၣ်သးလၢပှၤကီၢ်ကၠီၣ်တဲၣ်အဂီၢ်လီၤဆီဒၣ်တၢ်လီၤ. ဘၣ်မတၤဒ်လဲၣ်န့ၣ် တၢ်ကစီၣ်တခါအံၤန့ၣ် ယဟံးန့ၢ်ဝဲဒၣ်လၢ ข่าวสด နီၤ အနီၢ်ကီၢ်န့ၣ် ပထံၣ်လၢပဒိၣ်ပပှၢ်နီၤ လၢ ပှၤတၢ်ဆါတၢ်ပှ့ၤအလီၢ်သ့ၣ်တဖၣ်န့ၣ် တဲလီၤဝဲဒၣ်လံ ဘိးဘၣ်သ့ၣ်ညါလီၤဝဲဒၣ်လံ ဘၣ်ဃးဒီးတၢ်ဂ့ၢ်တခါအံၤန့ၣ် အဝဲဒၣ် ข่าวสด ကွဲးဖျါထီၣ်ဝဲဒၣ်တနံၤညါအံၤနီၤ ဖဲ 31 သီ 12 2019 ဖဲမုၢ်ဃ့ၢ်လီၤ 3 နၣ်ရံၣ် 45 ပနံး တဲဝဲဒၣ်လၢ พรุ่งนี้เริ่มแล้ว งดแจกถุงพลาสติกทั่วประเทศ เผยสี่สินค้าผ่อนผันที่ยังใส่ถุงได้ တဲဝဲဒၣ်စးထီၣ်လံ တဲဝဲဒၣ်လၢဂီၤတနံၤန့ၣ် စးထီၣ်လံ စးထီၣ်ဒ်လဲၣ်န့ၣ် စးထီၣ်တဲဝဲဒၣ်လၢဂီၤ လၢတၢ်ဆါတၢ်ပှ့ၤအလီၢ် လၢ supermarket သ့ၣ်တဖၣ်နီၤ ဒ်သိးဒီး Big C မ့ၢ်ဂ့ၤ Tesco Lotus မ့ၢ်ဂ့ၤ အဝဲ 7-Eleven မ့ၢ်ဂ့ၤ Robinson Central တၢ်သ့ၣ်တဖၣ်န့ၣ်နီၤ လၢကီၢ်ကၠီၣ်တဲၣ်ပူၤ တဲဝဲဒၣ်လၢအဝဲဒၣ်တဟ့ၣ်လီၤနၤလၢ plastic အဒၢလၢၤဘၣ်. အခီပညီနလဲၤပှ့ၤတၢ်န့ၣ် နကစၢ် ကဘၣ်လဲၤကၠီၤဒီးနကစၢ်တၢ်ဒၢဒၣ်နဲန့ၣ်လီၤ. အဃိသတးန့ၣ်ဒီး အဝဲဒၣ်ပဒိၣ်ပပှၢ် လၢအဘၣ်ထွဲဘၣ်ဃးလိာ်သးဒီး အဝဲဒၣ် ပကတဲတ့ၢ်မးလၢယိၤတဲဝဲဒၣ်လၢ ทรัพยากรธรรมชาติ ဘၣ်ဃးလၢခိၣ်ဃၢၤန့ဆၢၣ်သ့ၣ်တဖၣ်န့ၣ် တဲဝဲဒၣ်လၢ တၢ်ဆၢကတီၢ်အိၣ်တ့ၢ်က့ၤတတုၤ 24 နၣ်ရံၣ်လၢၤဘၣ်. အခီပညီန့ၣ်ဒီး နံၣ်ထီၣ်သီ January ထီၣ် 1 သီ 2020 န့ၣ် ကဘၣ်တၢ်စးထီၣ်ဝဲဒၣ်လၢ တၢ်တသူဝဲဒၣ် ကိၣ်တဲဒၢ လၢ supermarket သ့ၣ်တဖၣ်န့ၣ် အပူၤလၢၤဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်ဝဲဒၣ် ပကတဲတ့ၢ်မးလၢတၢ်ဘိးဘၣ်သ့ၣ်ညါတၢ်ဆီတလဲဖးဒိၣ်တခါနီၤ လၢကီၢ်ကၠီၣ်တဲၣ်အပူၤ လၢယနီၢ်ကစၢ်ဒၣ်ယဲဒီး ယဆိကမိၣ်သးလၢယကဘၣ် ready ဃာ်ယသးစ့လီၤ. တိခိၣ်န့ၣ် ယဆိကမိၣ်လၢ တမ့ၢ်တိခိၣ်ဘၣ် ယဆိကမိၣ်ဒီးယကမၤတပှၢ်တၢၢ်လီၤ. ယကဘၣ် ယမ့ၢ်လဲၤပှ့ၤတၢ်လၢ supermarket န့ၣ် ယဆိကမိၣ်လၢယက တချုးလၢယလဲၤပှ့ၤတၢ်ဒံးဘၣ်မးနီၤ ယကဘၣ်မၢလီၤဆိဃာ်တဖျၢၣ် ယဆိကမိၣ်သးလၢယကလဲၤဝံလၢဃာ် ကကဲဒ်ကလီၤဆီဘၣ်ပှၤမဲာ်ပှၤနါတစဲးဖိ ဘၣ်ဆၣ်နာ်က့ဒီးအဝဲန့ၣ်ဒီး ကနၤလီၤ ယဆိကမိၣ်သးအဝဲန့ၣ် နသူသ့ထီဘိလီၤနီၤ ဒီးဃာ်တဖျၢၣ်န့ၣ် ဒီးဘၣ်မၤဒီးအဝဲဒၣ် ပျံၤလၢကဝံကသ့အဂီၢ်မးနီၤ. ယဆိကမိၣ်သးတလးအၢဘၣ် ပှၤမ့ၢ်အဲၣ်ဒိးမၤကန့ၣ်နာ်က့ ယဆိကမိၣ်သးလၢတၢ်တြီတအိၣ်ဘၣ်. ဘၣ်မတၤဒ်လဲၣ် နလဲၤပှ့ၤတၢ်ဒ်ပှၤတဟ့ၣ်နၤတဲလၢၤဘၣ် အဝဲန့ၣ်လီၤတံၢ်လီၤနီၤ. အဝဲန့ၣ် ပဒိၣ်ပပှၢ်မၢလီၤဝဲဒၣ်လံ ဘၣ်မတၤဒ်လဲၣ်န့ၣ် တဲဝဲဒၣ်တၢ်လၢကီၢ်ကၠီၣ်တဲၣ်န့ၣ် တနံၣ်ဘၣ်တနံၣ်န့ၣ် တၢ်တဃူတၢ်တဃးလၢအကဲ plastic ဒၢသ့ၣ်တဖၣ်န့ၣ် အိၣ်အတၢ်လၢအကလးသ့ၣ်တဖၣ်အကလး အဃိသတးန့ၣ်ဒီး ပကတဲတ့ၢ်မးတၢ်တဃူတၢ်တဃးလၢအကဲ လၢ plastic သ့ၣ်တဖၣ်န့ၣ် ပှၤဟဲက့ၤ recycle ဝဲဒၣ်န့ၣ် န့ၢ်ဒၣ်တၢ်ထဲမျးကယၤ 30, 30 ဘျဲၣ်ထဲထဲန့ၣ်လီၤ. အိၣ်တ့ၢ်က့ၤမျးကယၤ 70, အိၣ်တ့ၢ်က့ၤမျးကယၤ 60 ဘျဲၣ်န့ၣ် အကဲထီၣ်တၢ်ဟးဂီၤအဂီၢ် အခီပညီန့ၣ်ဒီး လီၤဆွံလီၤယွၤက့ၤလၢထံကျိထံကွာ် ဒ်သိးဒီးဘီကီးပူၤပထံၣ်ဘၣ်လၢ မူခိၣ်မ့ၢ်စူၤန့ၣ် အါတက့ၢ်လၢပကိးဝဲဒၣ်လၢထံဘၢတၢ်ထီဘိလီၤ. ထံဘၢဘီကီးပူၤ အဃိသတးဒီးန့ၣ် တၢ်လၢဘီကီးဝ့ၢ်ပူၤန့ၣ် ပကတဲတ့ၢ်မးပှၤကလုာ် ပကတဲတမ့ၢ်လၢပှၤကလုာ်တမ့ၢ်ဘၣ်နီၤ. အခီပညီတၢ်လၢယိၤလၢ အအိၣ်လၢဝ့ၢ်ဘီကီးပူၤန့ၣ် ပကတဲတ့ၢ်မးအိၣ်အါမံၤအါမံၤ တနီၤနီၤန့ၣ်ဒီး အိၣ်ဒီးတၢ်ဖံးလိမၤဒိးကစီဒီ အိၣ်ဒီးတၢ်နၢ်ပၢၢ် တနီၤနီၤန့ၣ်ဒီး တၢ်မၤလိဒုးကအိၣ်က့ၤဘၣ်ဆၣ်န့ၣ်စှၤဒံး ဒီးပကတဲတ့ၢ်မးလၢပှၤအါဒံအါဂၤနီၤ တကျၢၤဝဲဒၣ်ဘၣ်အဃိသတးဒီး တၢ်ကွံာ်တၢ်တဃူတၢ်တဃး လၢထံကျိထံကွာ်လၢတၢ်ကဆူးတၢ်ကတ့ၤကန့ၣ် တုၤမ့ၢ်လၢမူခိၣ်စူၤဘျီန့ၣ်နီၤ plastic ဒၢသ့ၣ်တဖၣ်န့ၣ် ကတ့ၤထီဃာ်ဝဲဒၣ်သးလၢ ထံကျိထံကွာ်ပူၤန့ၣ်နီၤ ထံန့ၣ်ယွၤလီၤက့ၤဝဲဒၣ်တသ့လၢၤဘၣ် လၢထီၣ်နါအပူၤကျဲကပၤဝဲဒၣ်ထံအယွၤအလီၢ်န့ၣ် ကတ့ၤထီဃာ်သးအဃိသတးဒီးန့ၣ် ဘီကီးပူၤမူခိၣ်မ့ၢ်စူၤပှဲၤဘျီလဲၣ်န့ၣ် တၢ်ကီတၢ်ခဲဒ်အံၤကဲထီၣ်သးထီဘိတဘိယူၢ်ဃီ အဃိသတးန့ၣ်ဒီး ပဒိၣ်န့ၣ် အိၣ်ဒီးတၢ်ကူၣ်တၢ်ဖးက့ၤဝဲဒၣ်လၢ ကဘၣ်မၤဝဲဒၣ် ကဘၣ်မၤလီၤစှၤက့ၤဝဲဒၣ်တၢ်တဃးသ့ၣ်တဖၣ်န့ၣ် အဃိသတးဒီးလၢဂီၤတနံၤန့ၣ် ကမ့ၢ်ဝဲဒၣ်စးထီၣ်တိခိၣ်ကတၢၢ်တနံၤန့ၣ်လီၤ. လၢသုမ့ၢ်လဲၤပှ့ၤတၢ် ပှၤတဟ့ၣ်သု plastic ဒၢလၢၤဘၣ်, သုကစၢ်ကဘၣ်လဲၤကၠီၤဝဲဒၣ်န့ၣ်, နကလဲၤကၠီၤနကစၢ်ထၢၣ်မ့ၢ်ဂ့ၤ, နကလဲၤကၠီၤနကစၢ် plastic ဒၢမ့ၢ်ဂ့ၤ, နကလဲၤကၠီၤနကစၢ် တကြၢ် တၢ်လၢနကလဲၤကၠီၤ တခါခါမ့ၢ်ဂ့ၤနီၤ ဒ်သိးဒီးယဲဒၣ်ယဆိကမိၣ်သးလၢယကလဲၤကၠီလၢဃါ လၢထံအီၤလၢကျၢၤကျၢၤတဖျၢၣ် ဒ်လဲၣ်တမံၤဂ့ၤတလၢ်ဂ့ၤနီၤ နကစၢ်ကဘၣ်လဲၤကၠီ ပှၤတဟ့ၣ်နၤကိၣ်တဲဒၢလၢၤဘၣ်နီၤ ဒ်လဲၣ်ဂ့ၤနီၤ အဝဲဒၣ်ကွဲးဝဲဒၣ်လၢအကတၢၢ်န့ၣ် ဘၣ်ဆၣ်သနာ်က့ တဲဝဲဒၣ် တၢ်အီၣ်တၢ်အီဘၣ်တခါခါ လၢပှၤကဟ့ၣ်ဝဲဒၣ်အခွဲး လၢကဘၣ်သူ plastic ဒၢဒံး ဒ်အမ့ၢ်တဲဝဲဒၣ်အိၣ်ဒၣ်တၢ်ထဲလွံၢ်မျိုးလီၤနီၤ လၢပှၤကဟ့ၣ်နၤခွဲးလၢကသူ plastic ဒၢဒံးန့ၣ် တၢတမျိုးန့ၣ် တဲဝဲဒၣ် ယိၤသူဝဲတၢ်ကတိၤ อาหารที่ต้องอุ่นร้อน တၢ်အီၣ်လၢကဘၣ်တၢ်မၤကူထီၣ်က့ၤအီၤ အဝဲန့ၣ် ပှၤကဆွံလီၤန့ၢ်နၤ လၢ plastic ဒၢပူၤ ဒ်သိးဒီးမ့ၢ် နလဲၤဝဲလီၤလၢ 7-Eleven ပူၤမ့ၢ်ဧါနီၤ ဒ်သိးဒီး ပကတဲတ့ၢ်မး နလဲၤပှ့ၤအီၣ် hot dog သ့ၣ်တဖၣ် အချံချံနီၤ တၢ်ဃိနကဘၣ်မၤကူထီၣ် တၢ်တခါန့ၣ် ပှၤကဆွံလီၤန့ၢ်နၤလၢ plastic ဒၢပူၤဒံးနီၤ တၢ်အီၣ်လၢကဘၣ်တၢ်မၤကူထီၣ်အီၤ ခံခါတခါန့ၣ် တၢ်အီၣ်လၢအဘၣ်ကၠီၣ် တၢ်အီၣ်လၢအဘၣ်ကၠီၣ်န့ၣ် ဒ်လဲၣ်ဃီလဲၣ် ဒ်သိးဒီးကိၣ်ဖိနီဖိဧါ ကကန့ၣ်မ့ၢ်နီၤ ပှၤကဆွံလီၤန့ၢ်နၤ ကိၣ်လၢ ပှၤအီၣ်လၢလီခီပူၤလၢနီၣ်တၢၤပူၤဒ်န့ၣ်သ့ၣ်တဖၣ် ပှၤကဆွံလီၤန့ၢ်နၤဒံး မ့ၢ်ဘျီန့ၣ် သၢမျိုးမျိုးန့ၣ် တၢ်ဖံးတၢ်ညၣ် တၢ်ဖံးတၢ်ညၣ်ဒီး နဘၣ်ဆွံလီၤလၢကိၣ်တဲဒၢပူၤဝဲ နဟဲကစၢၢ်လၢနစုညါသးဒီး ကဲထီၣ်ဝဲသ့ဧါ အဃိသတးဒီးန့ၣ်ဒီး လွံၢ်ခါတခါန့ၣ် အဝဲတၢ်သူတၢ်သၣ် သ့ၣ်သူဝၣ်သၣ်လၢပှၤဆါလၢ supermarket သ့ၣ်တဖၣ်န့ၣ် ပှၤကဆွံလီၤန့ၢ်နၤလၢ plastic ဒၢပူၤဒံး တၢ်ဖံးတၢ်ညၣ် ပှၤကဆွံလီၤန့ၢ်နၤဒံး ဝံၤဘျီန့ၣ်ဒီး တၢ်အီၣ်လၢအဘၣ်ကၠီၣ်သ့ၣ်တဖၣ် ပှၤကဆွံလီၤန့ၢ်နၤဒံး ဒီးတၢ်အီၣ်လၢကဘၣ်မၤကူထီၣ်အီၤသ့ၣ်တဖၣ်န့ၣ် ပှၤကဆွံလီၤန့ၢ်နၤလၢ plastic ဒၢပူၤဒံး မ့မ့ၢ်လၢအဂုၤအဂၤသ့ၣ်တဖၣ်န့ၣ်ဒုး နီတမံၤဘၣ် နကစၢ်ကဘၣ်မၤစၢၤလီၤတက့ၢ် နကစၢ်သးန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါ လၢဘူးကသးပ့ၤနီၣ်တဲပၠးတမူတကိးသ့ၣ်တဖၣ်ဃီ ခဲဂီၤန့ၣ်ဒီးသုကတဲဒီးအ့ၣ်တကလဲၤဃီလဲၣ် လဲၤပှ့ၤတၢ် ခဲဂီၤသုကတဲအါလီၤဘၣ်ဖုးတၢ်ဒီးအဝဲဒၣ်ပှၤဆါတၢ်အကစၢ် အဃိသတးဒီးအဝဲအံၤန့ၣ် မ့ၢ်တၢ်ဘိးဘၣ်သ့ၣ်ညါ လၢပကဘၣ်သ့ၣ်ညါသကိး လၢဂီၤတနံၤ ကီၢ်ကၠီၣ်တဲၣ်ပူၤ နလဲၤပှ့ၤတၢ် လၢ supermarket ဖးဒိၣ်အပူၤ တကုၤယိၤကီၢ်ဒီတဘ့ၣ်ညါန့ၣ် လၢ 7-Eleven အပူၤ လၢ Tesco Lotus လၢ Makro, Makro န့ၣ် တဟ့ၣ်တဲဘၣ်ဖးယံာ်လံ အဝဲဒၣ် Big C ဧါ တၢ်သ့ၣ်တဖၣ်န့ၣ် ပှၤတဟ့ၣ်နၤတဲလၢၤဘၣ်. အဃိသတးဒီး လဲၤကၠီဒီးနကစၢ်ထၢၣ် လၢဒိၣ်ဒိၣ်တဖျၢၣ် လဲၤကၠီဒီးနကု လဲၤကၠီဒီးနဃး လဲၤကၠီဒီးတၢ်လၢနကဆွံလီၤတၢ်ဖိတၢ်လံၤသ့ၣ်တဖၣ်သ့အဂီၢ် အဝဲအံၤန့ၣ် မ့ၢ်တၢ်ဘိးဘၣ်သ့ၣ်ညါတမူတကိးသ့ၣ်တဖၣ်လၢမုၢ်တနၤညါအံၤန့ၣ်လီၤ. တၢ်ဘျုးလီၤ.